လၢပဒိးန့ၢ်ဘၣ်ဒ်တၢ်ခွဲးတၢ်ယာ်တၢ်ဆၢကတီၢ် ခီဖျိပဘူၣ်ထီၣ်ဘါထီၣ်ဘၣ်ဒ်အီၤလၢတၢ်သဘျ့သူၣ်သဘျ့သးအဃိဒီး တၢ်ဘျုးဒိၣ်မးန့ၣ်လီၤ. ဒီးအဒိၣ်ကတၢၢ် ဂီၤဒီးကတီၢ်နၣ်ရံၣ်အံၤ စံးဘျုးက့ၤကစၢ်ယွၤ လၢစံးဆၢတၢ်ထုကဖၣ် လၢ 4 နၣ်ရံၣ်ဖုပၢၢ်ထီၣ် ဒီးမူခိၣ်သ့ၣ်တဖၣ်ဆူ ဒီးဘၣ်ဆၣ်သနာ်က့ဒီး ယဃ့ဘါထုကဖၣ်ကစၢ်ယွၤလၢယတၢ်လဲၤ တၢ်ဘါတဘျီညါအံၤန့ၣ် ဒ်သိးလၢမူခိၣ်ကအိၣ်ပတုာ်က့ၤအဂီၢ်ဘၣ်နီၤ. မ့တမ့ၢ်န့ၣ် ပဟးထီၣ်က့ၤလီၤ တၢ်တမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့ဒီး ပထံၣ်ဘၣ်လၢကစၢ်ယွၤစံးဆၢတၢ်ထုကဖၣ် ဒီးယဟဲတုၤဘၣ်ဝဲဂ့ၤဂ့ၤဘၣ်ဘၣ် ဒီးတၢ်ခဲလၢာ်ဘၣ်လီၢ်ဘၣ်စးဝဲ ဒီးမူခိၣ်မူဒါသ့ၣ်တဖၣ်စ့ၢ်ကီး ဘၣ်လီၢ်ဘၣ်စးဝဲအဃိဒီး စံးဘျုးစံးဘျုးဖှိၣ်ဒိၣ်မးန့ၣ်လီၤ. ဒီးတဂီၤညါအံၤ တချုးလၢပလဲၤဒံးဆူပတၢ်ဘူၣ်တၢ်ဘါ ဒံးဘၣ်ဒီးပဝဲယွၤပှၤမုၣ်ကိးဒံနီၢ်ဂၤဒဲး ပကဆၢဂ့ၤဆၢဝါလိာ်သကိးပသးဒီး ပကစၢ်ယ့ၣ်ၡူးခရံာ်သးဘိလၢအမ့ၢ်ဝဲဒၣ် နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဝဲယွၤပှၤဂီၢ်မုၢ်သ့ၣ်တဖၣ်အဂီၢ်စ့ၢ်ကီး သးအိၣ်ဆၢဂ့ၤဆၢဝါဘၣ်ကိးဒံနီၢ်ဂၤဒဲး လၢဂီၤလၢအဂ့ၤ, ဒီးဒ်န့ၣ်အသိးမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်အဂီၢ်တနီၤဒုန့ၣ် ကမ့ၢ်ဝဲဒၣ် နံၤလၢအဂ့ၤ နၤလၢအဂ့ၤ ကိးဂၤဒဲးန့ၣ်လီၤ. ဒီးဆၢကတီၢ်ခဲအံၤ ပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိဒီး ပကလဲၤဆူပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. အဆိယကဖးထီၣ်လံာ်စီဆှံတတီၤမ့ၢ်ဝံၤဒီး အိးထီၣ်တၢ်ဘါကွဲမုာ်ယွၤန့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 122 အဆၢဖိ 1 တုၤပှၤစံးဘၣ်ယၤ မ်ပလဲၤထီၣ်သကိးဆူယွၤအဟံၣ်တက့ၢ်န့ၣ် ယသူၣ်ခုယသးခုလီၤ. ဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ် ဘူးကတၢၢ်လီၤ ပမ့ၢ်ကွၢ်ကဒါက့ၤ မုၢ်နၤဒီတနၤညါ ကစၢ်ပူၤမံပှၤ, ဒီးပဖုပၢၢ်ထီၣ်, ဒီးပဒိးန့ၢ်ဘၣ်ဒ်မုၢ်နံၤဃံလၤစီဆှံသီတနံၤ, ဒီးဒိၣ်ကတၢၢ် ပဒိးန့ၢ်ဘၣ်ဒ်တၢ်မူအသါလၢကစၢ်ယွၤဟ့ၣ်ပှၤ, ဒီးပကသါကလီဘၣ်ဒ်ကစၢ်ယွၤအကလံၤ လၢအစှံဖိသ့ၣ်တဖၣ်အဃိဒီး ပသးခုဒီးစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. မ်ယွၤအမံၤကဘၣ်တၢ်လၤတၢ်ကပီၤ ဒီးတၢ်စံးထီၣ်ပတြၢၤအီၤစိၤစိၤဃၣ်ဃၣ်န့ၣ်တက့ၢ်. ဒီးအဒိၣ်ကတၢၢ်လီၤ ဂီၤဒီးကတီၢ်နၣ်ရံၣ်အံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ် ဒ်မ့ၢ်ကစၢ်မုၢ်နံၤစီဆှံလုၢ်ဒိၣ်ပှ့ၤဒိၣ်တနံၤအသိးဒီး ပဝဲဖိမုၣ်ဖိခွါ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပပာ်ဖှိၣ်ထီၣ်လိာ်သကိးပသးလၢတၢ်သးတဖျၢၣ်ဃီ, ဒ်န့ၣ်အသိး ပကဟံးန့ၢ်သကိးက့ၤသးအတၢ်ဂံၢ်တၢ်ဘါ, ဒီးပတၢ်သူၣ်ဘူၣ်သးစူၤ စးခီၣ်ထံးမဲာ်ညါအံၤ ပၢ်သးဘိယွၤဧၢ, သုတမ့ၢ်တၢ်ဖျါလၢခိတဂ့ၤ, မ့ၢ်တခီကမ့ၢ်တၢ်လၢသူၣ်လၢသးလၢတၢ်မ့ၢ်တၢ်တီ လၢဟဲခီဖျိသးလၢပၢ်သးဘိယွၤအအိၣ်, ဒီးပတၢ်သူၣ်ဘူၣ်သးစူၤ စးခီၣ်ထံးမဲာ်ညါအံၤန့ၣ် ဝံသးစူၤ ကယဲၢ်တၢ်ဝံတၢ်ယိး လၢအဃၢလၢအိၣ်လၢပလိၤအံၤသ့ၣ်တဖၣ်န့ၣ် ပကတီၣ်ထီၣ်လၢကစၢ်ယွၤအလိၤ, ဒီးပကလဲၤတၢ်လၢကစၢ်ယွၤအဂံၢ်ဘါ, ဒီးတနံၤညါအံၤအတၢ်အိၣ်မူ ပတၢ်လဲၤ ပဒိးအးလီၢ်ဆိလၢကစၢ်ယွၤအစုပူၤလၢလၢပှဲၤပှဲၤန့ၣ်လီၤ. ဒီးဆိၣ်ဂ့ၤဘၣ်က့ၤ ကစၢ်ယွၤကလုၢ်ကထါလၢကကတိၤတၢ်ဒီးပှၤ လၢဂီၤဒီးကတီၢ်နၣ်ရံၣ်အံၤ ကမ့ၢ်ဝဲတၢ်ဟဲခီဖျိသးလၢပၢ်သးဘိယွၤအအိၣ်, ခီဖျိပသရၣ်နီၢ်ကစၢ်ဒၣ်ဝဲ ကစၢ်ကဖှူအီၤလၢယွၤသးမုၢ်စီဆှံ, ဒီးတၢ်ခဲလၢာ်န့ၣ်ကမ့ၢ်တၢ်ဘၣ်ကစၢ်ယွၤအသး ဒီးယွၤလၤကပီၤကအိၣ်ဖျါထီၣ်, ဒီးဒ်န့ၣ်အသိး တၢ်ထုကဖၣ်သကွံာ်ကညးလၢကဘၣ်တၢ်ဘိးဘၣ်သ့ၣ်ညါအီၤ တမံၤဒီးကိးမံၤဒဲး ကမ့ၢ်ဝဲတၢ်လုၢ်လၢအထီၣ်ဘးဆူကစၢ်ယွၤအအိၣ်, တၢ်သးဝံၣ်စံးထီၣ်ပတြၢၤမၤလၤကပီၤယွၤ, ဒီးတၢ်ဒ့တၢ်အူ, ဒီးဒ်န့ၣ်အသိးအဒိၣ်ကတၢၢ်တၢ်ပီးတၢ်လီ လၢပသူလၢ်စိးကါအီၤလၢတၢ်ဘူၣ်ထီၣ်ဘါထီၣ်ကစၢ်တဘျီညါအံၤ, ခီဖျိမိၢ်ပၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤ လၢတၢ်လီၢ်အါဒံအါတီၤ အဃိသတးဒီးပဘၣ်သူလၢ်စိးကါဝဲဒၣ် စဲးဖီကဟၣ်သ့ၣ်တဖၣ် line connection သ့ၣ်တဖၣ် အဃိသတးဒီးကစၢ်ဧၢ, တၢ်ခဲလၢာ်န့ၣ် ကလဲၤသးလၢအဂ့ၤအဝါ ဒီးကမ့ၢ်ဝဲလၢယွၤလၤကပီၤအဂီၢ်သ့န့ၣ် ပၢဆူၣ်ထီၣ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤ ပူၤဒ့မုၣ်သရၣ်မုၣ်လၢကရၤလီၤန့ၢ်ပှၤ တၢ်ကစီၣ်သ့ၣ်တဖၣ် ခီဖျိတၢ်သူလၢ်စိးကါစဲးဖီကဟၣ်တၢ်ခဲလၢာ်ကဘၣ်လီၢ်ဘၣ်စးဝဲ, ဒီးမ့ၣ်အူဖးဆါတမံၤဒီးကိးမံၤဒဲးကလဲၤသးဂ့ၤဝီ, ဒီးဒ်န့ၣ်အသိး ဒိၣ်ကတၢၢ်ပဝဲယွၤပှၤမုၣ်ကိးဒံနီၢ်ဂၤဒဲး လၢပဟံးန့ၢ်သကိးသးအတၢ်ဂံၢ်တၢ်ဘါ, ပကနၢ်ဟူဘၣ်ကစၢ်ယွၤအကလုၢ်ကထါ ဖျိဖျိဖျါဖျါ, ဒီးပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်သူၣ်စၢၤဆၢသးစၢၤဆၢ လၢကစၢ်ခီၣ်ထံးမဲာ်ညါ, ဒီးပကစၢ်ယွၤကနီၣ်ထီၣ်ထီၣ်န့ၢ်ပှၤမုၣ်ကီၤလံၢ် တၢ်လ့တၢ်ပစီဒ်မ့ၢ်တၢ်မံခ့မံသပ့ၤ တၢ်သူၣ်ဒ့ဝံဝီသးဒ့ဝံဝီ, တၢ်လၢကမၤတံာ်တာ်ပတၢ်အိၣ်မူအပူၤတမံၤဒီးကိးမံၤဒဲးကသ့န့ၣ် မ့ၢ်ပတၢ်ဃ့သကွံာ်ညါန့ၣ်လီၤ. ကစၢ်ဧၢ, ဆၢကတီၢ်နၣ်ရံၣ်လၢအိၣ်လီၤတဲာ်ဖး, ပဃ့သကွံာ်ညါလၢကစၢ်ကအိၣ်ဖှိၣ်မၤစၢၤပှၤ, ဒီးပၢပၢပှၤ, ဒီးတၢ်ခဲလၢာ်န့ၣ်ကဘၣ်လီၢ်ဘၣ်စးဝဲ လၢယွၤအလၤကပီၤအဂီၢ်သ့န့ၣ် မၤစၢၤဘၣ်န့ၣ်တက့ၢ်. တမ့ၢ်လၢပတၢ်ဂ့ၤတၢ်ဝါ ဒီးပတၢ်တီတၢ်လိၤအဃိဘၣ်. ဝံသးစူၤ ကွၢ်ကပၤန့ၢ်ပတၢ်ဂံၢ်စၢ်ဘါစၢ် တူၢ်လိာ်န့ၢ်ပတၢ်ဃ့သကွံာ်ညါ ထဲလၢနဖိခွါပှၤကစၢ်ဖိယ့ၣ်ၡူးခရံာ်အမံၤအဃိ ဃ့ကညးနၤဒီးစံးဘျုးနၤဒီးဒိးအးလီၤက့ၤ ပတၢ်ရဲၣ်တၢ်ကျဲၤလၢကစၢ်စုပူၤလၢပှဲၤန့ၣ်လီၤ. တၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဒီးဂီၤဒီးကတီၢ်နၣ်ရံၣ်အံၤ ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကသးဝံၣ်သကိးထါသးဝံၣ်အနီၣ်ဂံၢ်တုၤဝဲဒၣ်လၢ 196, ထါသးဝံၣ်အနီၣ်ဂံၢ်တုၤဝဲဒၣ်လၢ 196, သုကသံဘၣ်မနုၤလဲၣ်. အိၣ်ဝဲဒၣ်ယဲၢ်ဆၢ, ပမ့ၢ်ထံၣ်ဒီးပကသးဝံၣ်စံးထီၣ်ပတြၢၤသကိး ကိးဆၢဒဲး ဒီးပခိၣ်ပနၢ်သရၣ်သမါသ့ၣ်တဖၣ်စ့ၢ်ကီး ကဆှၢပှၤလၢတၢ်သးဝံၣ်တဘျီညါအံၤန့ၣ်လီၤ. 196 န့ၣ် တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပခိၣ်ပနၢ်ပသရၣ်သမါ လၢဆှၢပှၤလၢတၢ်သးဝံၣ်, ဒ်န့ၣ်အသိး ပဖံဖံသရၣ်မုၣ်လၢဆှၢပှၤလၢတၢ်ဒ့တဘျီညါအံၤန့ၣ်လီၤ. ဒီးဂီၤဒီးကတီၢ်နၣ်ရံၣ်အံၤ လၢပကဟံးန့ၢ်သကိးက့ၤသးအတၢ်ဂံၢ်တၢ်ဘါ, ဒီးပကဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ လၢမ့ၢ်ဝဲဒၣ်ပသရၣ်ဘ့းသ့လးအစုပူၤ လၢလၢပှဲၤပှဲၤန့ၣ်လီၤ. အံၤ ဃုထၢထီၣ်ဝဲဒၣ်လံာ်စီဆှံတတီၤဖိ, ဖဲလံာ်ယိၤဟၣ်အဆၢဒိၣ် 15, ဒီးအဆၢဖိ 1 တုၤလၢ 6, ဒီးပျဲယဖးတက့ၢ်နီၤ. ယဲဒၣ်အံၤ ယမ့ၢ်စပံးအမုၢ်နီၢ်နီၢ်, ဒီးယပၢ်မ့ၢ်ပှၤပၢၤစပံးမုၢ်အလီၢ်လီၤ. ကယဲၢ်ဒ့လၢယလိၣ်လၢအတသးထီၣ်ဘၣ်ဝဲန့ၣ် ပဲာ်ကွံာ်ဝဲ, ဒီးကယဲၢ်ဒ့လၢအသးထီၣ်ဝဲန့ၣ် ဒ်အသိးအကသးအါထီၣ်ဒီးပဲာ်ဃိကဆီထီၣ်ဝဲဒၣ်လီၤ. သုကဆီလံလၢယကလုၢ်ယကထါလၢယစံးဘၣ်တ့ၢ်သုအဃိလီၤ. အိၣ်သုဝဲဆိးသုဝဲလၢယပူၤ, ဒီးယကအိၣ်ကဆိးလၢသုပူၤလီၤ. ဒ်ဒ့မ့ၢ်တအိၣ်တဆိးဘၣ်လၢစပံးမုၢ်အလိၣ်ဘၣ်ဒီး သးဒၣ်အတၢ်တသ့ဘၣ်အသိးန့ၣ်, သုဝဲသ့ၣ်အံၤ သုမ့ၢ်တအိၣ်ဘၣ်လၢယပူၤဘၣ်ဒီး သုသးထီၣ်တသ့ဘၣ်ဒ်န့ၣ်အသိးလီၤ. ယဲဒၣ်အံၤ ယမ့ၢ်စပံးမုၢ်, သုဝဲသ့ၣ်အံၤ သုမ့ၢ်အဒ့အဖီလီၤ. ပှၤလၢအအိၣ်လၢယပူၤ ဒီးယအိၣ်လၢအပူၤန့ၣ် သးထီၣ်ဝဲဒၣ်အါဖျၢၣ်လီၤ. အဂ့ၢ်ဒ်အံၤ, မ့တမ့ၢ်ဘၣ်လၢယၤဒီး သုမၤတၢ်တသ့ဘၣ်နီတမံၤဘၣ်. ပှၤမ့ၢ်တအိၣ်တဆိးဘၣ်လၢယပူၤဘၣ်ဒီး ကဘၣ်တၢ်ညိကွံာ်အီၤဒီး ဒ်ဒ့အသိး, ဒီးကဃ့ထီၣ်ကွံာ်ဝဲလီၤ. ဒီးပှၤကထၢဖှိၣ်အီၤ, ဒီးဖၢအီၤလၢမ့ၣ်အူအပူၤ, ဒီးမ့ၣ်အူကအိးကွံာ်အီၤလီၤ. သုမ့ၢ်အိၣ်လၢယပူၤဒီးယကလုၢ်ကထါမ့ၢ်အိၣ်လၢသုပူၤဒီး ဖဲဒၣ်သုသးသုဃ့တၢ်ဒီး သုကန့ၢ်ဘၣ်လီၤ. လံာ်စီဆှံတီၢ်အံၤန့ၣ် စီၤယိၤဟၣ်အတၢ်ပာ်ဖျါထီၣ်ဝဲကစၢ်ခရံာ် ဒ်အမ့ၢ်စပံးမုၢ်နီၢ်နီၢ်န့ၣ်လီၤ. ဒီးစပံးမုၢ်လၢအစိၤဆၢကတီၢ်ဖဲန့ၣ်န့ၣ် ပှၤပာ်အီၤဒ်အမ့ၢ် တၢ်ကူၣ်တၢ်ကၤတမံၤ အဃိသတးဒီး ဖဲလၢကစၢ်ခရံာ်ဒိလီၤအသးလၢစပံးမုၢ်နီၢ်နီၢ်န့ၣ် ပှၤထူးပှၤတီၤ ပှၤဖှီၣ်ဖိယာ်ဖိ ဒီး ပှၤကူၣ်ဘၣ်ကူၣ်သ့ ပှၤလၢအတမၤလိဘၣ်တၢ်ခဲလၢာ် ဒ်သိးပှၤကနၢ်ပၢၢ်ညီဝဲအဂီၢ်ဒီး ခရံာ်ဟ့ၣ်ဒိဟ့ၣ်တဲာ်လၢအမ့ၢ် ဒ့လၢအိၣ်စဲဘူးဒီးစပံးမုၢ်နီၢ်နီၢ် ဒီးဒ့လၢအတအိၣ်စဲဘူးဒီးစပံးမုၢ်နီၢ်နီၢ်န့ၣ်လီၤ. တၢ်ဂ့ၢ်တဘီလၢပကဒိးမၤလိသကိးန့ၣ် ဒ့လၢအိၣ်ဘူးဒီးစပံးမုၢ် ဒ့လၢတအိၣ်ဘူးဒီးစပံးမုၢ်, ဒ့တဒ့လၢတအိၣ်စဲဘူးဒီးထူၣ်မိၢ်ပှၢ်န့ၣ် ကလီၤညွံဝဲ ဒီးကဘၣ်တၢ်ပဲာ်ဃိကွံာ်အီၤန့ၣ်လီၤ. ဒ်န့ၣ်အသိး စပံးတဒ့လၢအိၣ်လီၢ်ဖးဒီးစပံးမုၢ်န့ၣ် ကဘၣ်တၢ်ပဲာ်ဃိကွံာ်အီၤန့ၣ်လီၤ. ခရံာ်ဒိလီၤအသးလၢအမ့ၢ်စပံးမုၢ်အသိး ဒိလီၤပဝဲလၢပစူၢ်က့ၤနာ်က့ၤတၢ်ဖိကိးဂၤဒဲး မ့ၢ်စပံးအဒ့န့ၣ်လီၤ. စပံးမုၢ်လၢအမ့ၢ်ခရံာ်အံၤအပူၤ ပမ့ၢ်အဒ့အသိး ပမ့ၢ်တအိၣ်စဲဘူးလၢစပံးမုၢ်န့ၣ်ဒီး ကဘၣ်တၢ်ဟးဂီၤကွံာ်န့ၣ်လီၤ. စပံးအဒ့တဒ့န့ၣ် ကအိၣ်ဒီးအဖီအသၣ်အလၣ် တၢ်ဝဲသ့ၣ်န့ၣ်တဖၣ်န့ၣ် တၢ်ဖိဃဲဖီဃးလၢ ကမၤတံာ်တာ်စပံးအဒ့လၢအအိၣ်ဒီးသ့ၣ်တဖၣ်န့ၣ် အိၣ်ဝဲအကလုာ်ကလုာ်လီၤ. ဒ်န့ၣ်အသိး ပဝဲနၤယၤတဖၣ်စ့ၢ်ကီး ကစၢ်ခရံာ်ဒိလီၤပှၤလၢအမ့ၢ်အဒ့အသိး တၢ်ဆူးတၢ်ဆါလၢကမၤတံာ်တာ်ပှၤ တၢ်လ့ပစီလၢကမၤတံာ်တာ်ပှၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပကဘၣ်ကွၢ်ဆၢၣ်မဲာ် တၢ်ကွဲန့ၢ်လွဲန့ၢ်လၢ အမ့ၢ်ကျိၣ်စ့ တၢ်ထူးတၢ်တီၤ မုၣ်ခွါတၢ်လ့ပစီ တၢ်အိၣ်မူအိၣ်ဘီတဖၣ်အိၣ်ဝဲဒၣ်အကလုာ်ကလုာ်န့ၣ်လီၤ. ပကထံၣ်ဘၣ်ဖဲစံၣ်ညီၣ်ကွီၢ်အဆၢဒိၣ် 14, စံၣ်ညီၣ်ကွီၢ် 14, 16 န့ၣ် မ့ၢ်ယွၤအပှၤဃုထၢလၢအမ့ၢ်စီၤၡံၣ်ၡိၣ်, စီၤၡံၣ်ၡိၣ်မ့ၢ်ပှၤနစၤရ့းဖိတဂၤန့ၣ်လီၤ. စီၤၡံၣ်ၡိၣ်မ့ၢ်ဒ့လၢတအိၣ်စဲဘူးဒီးကစၢ်ယွၤန့ၣ်လီၤ. စီၤၡံၣ်ၡိၣ် ယွၤဆိၣ်ဂ့ၤအီၤဘၣ်ဆၣ် လၢမုၣ်ခွါတၢ်လ့ပစီအံၤန့ၣ် အဝဲတြီဆၢကွံာ်ဝဲတန့ၢ်အဃိသတးဒီး အဝဲဘၣ်တၢ်မၤသံအီၤလၢဒုၣ်ဒါတဖၣ်န့ၣ်လီၤ. စီၤၡံၣ်ၡိၣ်အဲၣ်ဘၣ်ပှၤတခီဘီမုၢ်ဖိတဂၤလၢအလ့ပစီအဃိ အိၣ်လီၤဖးဒီးယွၤ ဒီးလၢခံကတၢၢ်တၢ်အိၣ်မူ ဘၣ်တၢ်မၤဟးဂီၤကွံာ်အီၤန့ၣ်လီၤ. ပကထံၣ်ဘၣ်စ့ၢ်ကီး ယူဒၤအံၣ်စကၤရံၤအီၤ အနီၢ်ကစၢ်ဒၣ်ဝဲလၢကျိၣ်စ့အဃိ ဟးဖးအသးဒီးကစၢ်ခရံာ်န့ၣ် ပကထံၣ်ဘၣ်လီၤ. အဝဲမ့ၢ်ခရံာ်အပျဲၢ်အဘီၣ် 12 ဂၤအကျါတဂၤန့ၣ်လီၤ. ခရံာ်အဲၣ်ဘၣ်အီၤဒိၣ်ဒိၣ်အါအါ သနာ်က့ လၢတၢ်သးတတီအပူၤန့ၣ် ဆါကွံာ်ကစၢ်ခရံာ်လၢစ့ 30 ဘးန့ၣ်လီၤ. ယူဒၤအံၣ်စကၤရံၤအီၤ သးလၢအသမၢခရံာ် သးလၢအအိၣ်လီၤဖးဒီးခရံာ်လၢအမ့ၢ်စပံးမုၢ်အဃိ လဲၤတုၤဆူတၢ်ဟးဂူာ်ဟးဂီၤကျဲန့ၣ်လီၤ. ဒီးတၢ်ဂ့ၢ်ခံဘီတဘီ ဒ့လၢအိၣ်စဲဘူးဒီးစပံးမုၢ်, ဒ့လၢအိၣ်စဲဘူးဒီးစပံးမုၢ်, ဒ့တဒ့မ့ၢ်အိၣ်စဲဘူးဒီးအထူၣ်မိၢ်ပှၢ်န့ၣ် ဒီးကဒိးန့ၢ်ဘၣ်တၢ်ဂံၢ်တၢ်ဘါဒီးကသးထီၣ်ကဖီထီၣ် လၢအနၢမူတၢ်သးလၢအဆၢန့ၣ်လီၤ. ဒ်န့ၣ်အသိး စပံးဒ့တဒ့လၢအိၣ်စဲဘူးဒီးစပံးမုၢ်န့ၣ် အသးကဆၢဝဲ ကသးထီၣ်ဝဲကဖီထီၣ် လၢအဆၢကတီၢ်လၢအဘၣ်န့ၣ်လီၤ. ပဝဲလၢ ပှၤစူၢ်က့ၤနာ်က့ၤတၢ် ကိးဂၤဒဲးစ့ၢ်ကီး ပမ့ၢ်အိၣ်စဲဘူးဒီး ကစၢ်ခရံာ်လၢအမ့ၢ်စပံးမုၢ်န့ၣ်ဒီး တၢ်ဆိၣ်ဂ့ၤဆိၣ်ဝါ ဒီးတၢ်သးမံသးမုာ်တဖၣ်န့ၣ် ပကဒိးန့ၢ်ဘၣ်ဝဲန့ၣ်လီၤ. လၢပဝဲပှၤခရံာ်ဖိတဖၣ်အဂီၢ် တၢ်အိၣ်စဲဘူးဒီးယွၤန့ၣ် အိၣ်ဒီးတၢ်ထုကဖၣ်ဒီးတၢ်ဖးလံာ်စီဆှံ မ့ၢ်တၢ်အကါဒိၣ်ကတၢၢ်ဒီး မ့ၢ်စုကဝဲၤအဂ့ၤကတၢၢ်လၢ ပဝဲသ့ၣ်တဖၣ်အဂီၢ်န့ၣ်လီၤ. တၢ်ထုကဖၣ် မ့ၢ်တၢ်လၢဟ့ၣ်ပှၤတၢ်ရ့လိာ်သးဒီးယွၤအဂီၢ်န့ၣ်လီၤ. ပှၤလၢ တၢ်ထုကဖၣ်တအိၣ်လၢအအိၣ်န့ၣ် မ့ၢ်ဒၣ်ပှၤသံန့ၣ်လီၤ. အဃိဒီး ပကမူအဂီၢ်လိၣ်ဝဲဒၣ်လၢပကထုကဖၣ်စုာ်စုာ်လီၤ. ပကထံၣ်ဘၣ် စီၤဒၤနံးယ့လးအတၢ်အိၣ်မူ အဝဲမ့ၢ်ပှၤလၢထုကဖၣ်တၢ်ဒီး ရ့လိာ်သးဒီးကစၢ်ယွၤ တနံၤန့ၣ်သၢဘျီန့ၣ်လီၤ. အဃိသတးဒီးအတၢ်အိၣ်မူအပူၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲနးနးကလဲာ်တုၤဒၣ်လဲာ် တၢ်ဒ့ၣ်နုာ်အီၤဆူခ့ယုၢ်ကပိာ်ပူၤန့ၣ်လီၤ. လၢတၢ်ရ့လိာ်သးဒီးယွၤနီၢ်နီၢ်အပူၤ အဝဲပူၤဖျဲးလၢတၢ်သံဒီးဒိးန့ၢ်ဘၣ်က့ၤတၢ်လီၢ်တၢ်လၤတဖၣ်န့ၣ်လီၤ. တကးဒံးဘၣ် ပကထံၣ်ဘၣ်စ့ၢ်ကီး စီၤပီလူးဒီးစီၤစံလၤ အဝဲသ့ၣ်ဘၣ်တၢ်စၢဃာ်အီၤလၢဃိာ်ပူၤသနာ်က့ လၢတၢ်ထုကဖၣ်လၢတၢ်စံးထီၣ်ပတြၢၤအပူၤန့ၣ် ဃိာ်တြဲၤတဖၣ်အိးထီၣ်ဝဲဒၣ်ဒီးအဝဲသ့ၣ်တဖၣ်ပူၤဖျဲးဝဲဒၣ်ဒီး တၢ်စၢဃာ်အပူၤန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီး ပမ့ၢ်အိၣ်စဲဘူးဒီးယွၤလၢတၢ်ထုကဖၣ်ဒီးတၢ်ဖးလံာ်စီဆှံန့ၣ်ဒီး တၢ်ဂံၢ်တၢ်ဘါခူသူၣ်တဖၣ်န့ၣ် ပကဒိးန့ၢ်ဘၣ်ဝဲဒၣ်န့ၣ်လီၤ. ဒီးလၢခံကတၢၢ်လီၤ. ဖဲလီၣ်ဖျါအဆၢဒိၣ် 3 အဆၢဖိ 10 အပူၤန့ၣ် ပဖျါထီၣ်ဝဲဒၣ် ဖံလဒဲလဖံအတၢ်အိၣ်ဖှိၣ်လီၤ. မ့ၢ်တၢ်အိၣ်ဖှိၣ်တဖှိၣ်လၢ အဘၣ်ကွၢ်ဆၢၣ်မဲာ်တၢ်နးကလဲာ်လီၤ. လၢလီၣ်ဖျါအဆၢဒိၣ် 3 အဆၢဖိ 10 အပူၤန့ၣ်, အဂ့ၢ်ဒ်အံၤ, မ့ၢ်နဟံးဃာ်ယတၢ်ဝံသးစူၤအကလုၢ်ကထါဒီး, ယကဟံးဃာ်နၤလၢတၢ်လ့ပစီအနၣ်ရံၣ်လၢအကဟဲဘၣ်တ့ၢ်ဝဲ, ဒီးလ့ပစီပှၤအိၣ်သကုၤဆးဒးလၢဟီၣ်ခိၣ်ချၢန့ၣ်လီၤ. စိၤဆၢကတီၢ်ဖဲန့ၣ်န့ၣ် ထံၣ်ဘၣ်လီၤ. ဖံလဒဲလဖံအတၢ်အိၣ်ဖှိၣ်မ့ၢ်တၢ်အိၣ်ဖှိၣ်တဖုလၢ အဟံးဃာ်ယွၤဒီးယွၤအကလုၢ်ကထါအဃိ ယွၤဟံးဃာ်အီၤလၢ တၢ်လ့ပစီဖးဒိၣ်လၢအကဟဲဘၣ်အီၤန့ၣ်လီၤ. အခါဖဲန့ၣ်န့ၣ် ရိမ့ၤအတၢ်ပြၢတၢ်ပြးသ့ၣ်တဖၣ်န့ၣ် မၤအၢမၤနးဖံလဒဲလဖံအတၢ်အိၣ်ဖှိၣ်ဘၣ်ဆၣ် ဟံးဃာ်ယွၤကျၢၤကျၢၤဒီး ယွၤဟံးဃာ်အီၤကျၢၤကျၢၤန့ၣ်လီၤ. ဆၢမုၢ်ဒီးကတီၢ်နၣ်ရံၣ်ဝဲအံၤ ဒ်တၢ်ဂ့ၢ်လၢအစံးဘၣ်ပှၤစပံးမုၢ်အသိးန့ၣ် စပံးမုၢ်လၢအမ့ၢ်ပကစၢ်ခရံာ် ပယွၤတဂၤအံၤန့ၣ် ပအိၣ်လီၤဖးဒီးအီၤတသ့ဘၣ်. ပဘၣ်အိၣ်စဲဘူးဒီးထီဘိန့ၣ်လီၤ. ပမ့ၢ်အိၣ်စဲဘူးမးဒီး ဒ်စိၤဆၢကတီၢ်ခဲအံၤအသိးန့ၣ် ပလဲၤခီဖျိတၢ်ကသ့ကန့ၢ်ဝဲန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ လၢစိၤဘၣ်ပၢကွၢ်န့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်လၢဟ့ၣ်ဂံၢ်ဘါပှၤလၢကစၢ်ယွၤအကလုၢ်ကထါ, ဒီးဒုးသ့ၣ်နီၣ်ထီၣ်က့ၤပှၤလၢဂီၤဒီးကတီၢ်နၣ်ရံၣ်အံၤ, ယနာ်သပှၢ်တၢၢ်လၢကဲထီၣ်သးတၢ်ဂံၢ်တၢ်ဘါ, ဒီးပကစိာ်မူစိာ်ဂဲၤ, ဒီးပကမူထွဲလၢပတၢ်အိၣ်မူခါဆူညါန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးတၢ်အဆိကတၢၢ်ဒုး ပသးခုဒီးစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒ်ပဃ့တ့ၢ်ကစၢ်အသိး, ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤတတီၤညါအံၤ, တၢ်ခဲလၢာ်ဘၣ်လီၤဘၣ်စးဝဲ, ဒီးပစံးဘျုးစ့ၢ်ကီး ပသရၣ်သ့ၣ်တဖၣ်လၢမၤသကိးတၢ်ဒီးပှၤ လၢတဂီၤဘၣ်တဂီၤ လၢတၢ် ဒ်တၢ်ရဲၣ်တၢ်ကျဲၤလီၤဘၣ်အသိး, ဒီးဒ်န့ၣ်အသိး ပစံးဘျုးစ့ၢ်ကီး ယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး လၢသုးဘူးသးလၢကစၢ်ခီၣ်ထံးမဲာ်ညါ လၢသရိာ်စိမိၢ်ပူၤမ့ၢ်ဂ့ၤ, လၢဟံၣ်လၢဃီ မိၢ်ပၢ်ဒီပုၢ်ဒီဝဲၢ်တဂၤဒီးကိးဒ်နီၢ်ဂၤဒဲး, မ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢသုလိၤထူးထီၣ်န့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးဆၢကတီၢ်ခဲအံၤဒုး ပကလဲၤဝဲဒၣ်ဆူတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးတချုးလၢပလဲၤဒံးဆူတၢ်ထုကဖၣ်အဆၢကတီၢ်ဒံးဘၣ်န့ၣ်, တၢ်ဘိးဘၣ်, တၢ်ထုကဖၣ်အဂ့ၢ်ဘၣ်နီၤ, တၢ်ထုကဖၣ်အဂ့ၢ်ဒုး ဒ်ပသရၣ်ဒိၣ်နီၢ်ကစၢ်ဒၣ်ဝဲဒုး အဝဲသ့ၣ်ညါတ့ၢ်လံ ဘၣ်ဆၣ်သနာ်က့ဒီး ပဝဲကိးဒ်နီၢ်ဂၤဒဲးလၢတၢ်သးတဖျၢၣ်ဃီ ဒ်သိးပကဃ့ဘါထုကဖၣ်အဂီၢ်န့ၣ် သးအိၣ်ပာ်ဖျါဝဲဒၣ် ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်လီၤ. ဒီးတၢ်ဆူးတၢ်ဆါဒုးအိၣ်ဝဲဒၣ်အကလုာ်ကလုာ်လီၤ. ခီဖျိလၢမိၢ်ပၢ်သူၣ်က့သးပှၢ်တနီၤအိၣ်လၢလီၢ်မံဖီခိၣ် အိၣ်လၢဟံၣ်လၢဃီ, တနီၤလၢတၢ်ဆါဟံၣ်ဆါဒၢး, ဒီးတနီၤလၢတၢ်ဆူးတၢ်ဆါလၢမၤတံာ်တာ်အီၤလၢကီဝဲခဲဝဲသ့ၣ်တဖၣ်နာ်က့အိၣ်ဝဲဒၣ်မ့ၢ်နီၤ. ဒီးလၢအကျါန့ၣ် ပဒီပုၢ်ဝဲၢ်လၢအမ့ၢ်ဝဲဒၣ်ပဝဲၢ်ကိးန့ၢ်ဂ့ၤ အဝဲတနံၤညါအံၤ အိၣ်စ့ၢ်ကီးဒီးတၢ်ကွဲးတၢ်ကါလၢအမ့ၢ်ဝဲဒၣ်ဘၣ်ဃးဒီးနလီၤ, အဃိသတးဒီးပကသ့ၣ်နီၣ်လၢတၢ်ထုကဖၣ်, ဒ်န့ၣ်အသိးပဝဲၢ်ခွါကိၣ်တၢ်မူ အဝဲနီၢ်ကစၢ်ဒၣ်ဝဲ ဘၣ်ကွၢ်ဆၢၣ်မဲာ်ဒီးတၢ်ဆါလၢအမ့ၢ်ဝဲဒၣ် ကၠီကဲးတၢ်ဆါ, အဃိသတးဒီးပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်န့ၣ်လီၤ. ဒီးဒ်န့ၣ်အသိး တၢ်ထုကဖၣ်ဆၢဂ့ၤဆၢဝါ ခံမံၤတမံၤဒုးမ့ၢ်ဝဲဒၣ် ပှၤလၢချုးန့ၢ်နုာ်ဖျၢၣ်ဆၢက့ၤ လၢတနံၤညါအံၤ တဂၤဒီးကိးဒ်နီၢ်ဂၤဒဲး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်ဆၢဂ့ၤဆၢဝါ, ဒီးဒ်န့ၣ်အသိး ပကသ့ၣ်နီၣ် ဘါထုကဖၣ်စ့ၢ်ကီးလၢပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးထံဒိၣ်ဃိၣ်ယွၤသ့ၣ်တဖၣ်လီၤ. ဆၢကတီၢ်ခဲအံၤပသ့ၣ်ညါလၢခီဖျိလၢန့ဆၢၣ် တၢ်စူၤ အါဝဲအဃိသတးဒီး ပထံၣ်ဘၣ်လၢဒီပုၢ်ဒီဝဲၢ်သ့ၣ်တဖၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ်အထံဒိၣ်ဃိာ်ယွၤ အဃိသတးဒီး ပကသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ အကလုာ်ကလုာ်လၢမ့ၢ်ဝဲခီဖျိလၢတၢ်ဒုးတၢ်ယၤတကပၤမ့ၢ်ဂ့ၤ လၢထံဒိၣ်နိယွၤ ဒီးတနီၤလၢတၢ်ဆူးတၢ်ဆါ အတၢ်ကီတၢ်ခဲ အတၢ်မၤတံာ်တာ်အပူၤန့ၣ် ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်လၢတၢ်သးတဖျၢၣ်ဃီစ့ၢ်ကီးန့ၣ်လီၤ. ဒီးအခဲအံၤန့ၣ် မ့ၢ်လၢတၢ်ဂ့ၢ်အဂုၤအဂၤတအိၣ်လၢၤဘၣ်အဃိဒီး ပကလဲၤဆူပတၢ်ထုကဖၣ် လၢပှဲၤဒီး ပသရၣ်ဒိၣ်ဒီးကစၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ်တဘျီညါအံၤန့ၣ်လီၤ. ဒီးတချုးလၢပလဲၤဒံးဆူတၢ်ထုကဖၣ်ဒံးဘၣ်န့ၣ် ပကရူၢ်သကိး ပမီထိၣ်လၢမ့ၢ်ဝဲဒၣ် လံာ်ခံကွဲးဒီးတၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ်ဝဲဒၣ်တၢ်ထုကဖၣ်တၢ်သးဝံၣ်ထဲတဆၢ, ဒီးပသရၣ်ဒိၣ်ကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီး ပကဆီၣ်ထွဲက့ၤအီၤလၢကစၢ်ခရံာ်တၢ်ထုကဖၣ်, ဒီးပကသးဝံၣ်က့ၤ စူၢ်နာ်ပသးခုကျ့ထီၣ်မဲာ်ထဲတဆၢ, မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. လံာ်ခံကွဲးဒီးတၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးထီၣ်လီၤယၤလၢယွၤမဲာ်ညါ မၤဘျါကယဲၢ်ယသးလီၤတၢ်, တၢ်ကီတၢ်ခဲမ့ၢ်ဘၣ်ယၤဒီး, ဒ်သိးကပူၤတၢ်လ့ပစီ ယမုၢ်လၢ်တၢ်မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပကဘါထုကဖၣ်သကိး.